စံးဘျုးကစၢ်ယွၤအဘျုးအဖှိၣ်လီၤ. တနံၤညါအံၤ ပဟဲတုၤအီၤလၢတၢ်လီၢ်ဖဲလဲၣ်, လၢထူဒူၣ်, လၢထူဒူၣ်, ကညီဘျၢ, ကညီဘျၢ, တၢ်ရ့လိာ်မုာ်လိာ်, တၢ်ရ့လိာ်မုာ်လိာ်, အဝဲအံၤတမ့ၢ်ဒ်တၢ်အိၣ်ဖှိၣ်ဒံးဘၣ်, တၢ်မၢလီၤတမ့ၢ်, တၢ်မၢလီၤစ့ၢ်ကီးတမ့ၢ်, မ့ၢ်ဒၣ်တၢ်ရ့လိာ်မုာ်လိာ်လီၤ. ဒီးအိၣ်ထီၣ်တယံာ်ဒံးဘၣ်, အဝဲအံၤန့ၣ်တၢ်လီၢ်န့ၣ်လၢထူဒူၣ်နီၤ, ပဟဲဘါသကိးဘၣ်ယွၤအဆိကတၢၢ်လၢအမ့ၢ်ဝဲဒၣ်ပကီၢ်ဆီတံၢ် ရွှေကြယ်ဂရူၣ်, အဝဲန့ၣ်ပှၤအိၣ်ဖှိၣ်လီၤ. ပစံးဘျုးကစၢ်ယွၤလၢပဟဲတုၤဘၣ်. ပဆၢကတီၢ် မ့ၢ်ဒိၣ်ဝးထီၣ် စံးထီၣ်ပတၢ်မံၤ, ဒီးဖိလံၤဒီကလဲာ် စံးဆိမၤမူပသး, လၢတၢ်မၤဂ့ၤတဖၣ် ပာ်ဖျါနၤလၢကပီၤ, ဒ်လၢကဝ့ၤ ပာ်ဖျါထီၣ်ယွၤအစိကမီၤ မ့ၢ်တစံး ပတြၢၤပမံၤ, ယအိၣ်ကသ့လဲၣ်, ယကယူၢ်ထီၣ် ယူၢ်ထီၣ်ထီၣ်လၢမံၤ, တဲဒၣ်တဂၤ ယ့ၣ်ၡူး, နမ့ၢ်ယတၢ်ခဲလၢာ်, နမ့ၢ်ကစၢ် လၢကြၢးဒီးတၢ်စံးပတြၢၤဧါ, ယနီၢ်ခိဒီးနီၢ်သး, ကယဲၢ်တၢ်အိၣ်ခဲလၢာ်, ကဟံးလီၤဆူနၤ, သူၣ်ယၤဒီးဘီယၤ, ယဲၢ်တၢ်ဘၣ်နသး, ယွၤယကစၢ် ပစံးဘျုးကစၢ်ယွၤလၢပဟဲတုၤဘၣ်, ဒီးပဟဲထံၣ်ဘၣ်စ့ၢ်ကီး ပှၤသးအိၣ်ဒၣ်စဲးနီၤ, နမံၤမတၤလဲၣ်, အံၤန့ၣ်, ကၠၢကၠၢထံဘျုးန့ၣ်, ကၠၢကၠၢထံဘျုးနီၤ, လၢလၢန့ၣ်, အံၤန့ၣ်, ဟဲထံၣ်ဘၣ်ဒီးတနံၤ, ဒံးခွါနံၣ်ထီၣ်သီ, မ့ၢ်ဝဲဒၣ်ကညီကျိာ်ကွဲးကရၢ, ပှၤသးအိၣ်ဒၣ်စဲးနီၤတဂၤစ့ၢ်ကီးန့ၣ်လီၤ. အဝဲ ပြဲဒၣ်လၢ ကျိာ်ကွဲးမၤန့ၢ်ခိၣ်ဘၣ်တဲဝဲ ဟဲမၤပသ့တၢ်သးခုကစီၣ်လၢပှၤလၢ်ကျါ ဘၣ်ဟဲဃုထံၣ်အီၤ, ပှၤလၢ်ကျါ, လၢပှၤလၢ်ကျါ ဘၣ်ဟဲဃုထံၣ်အီၤလၢခီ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 လၢပီၣ်လဲၣ်ပီၣ်တြီၤ, ပီၣ်လဲၣ်ပီၣ်တြီၤ, ခီဂၤပီၣ်လဲၣ်ပီၣ်တြီၤ, အဝဲဟဲခီဂၤပီၣ်လဲၣ်ပီၣ်တြီၤန့ၣ်မး, ခီဂၤပီၣ်လဲၣ်ပီၣ်တြီၤနီၤ, အဝဲတမှံဟံၣ်, တမှံဟံၣ်, တမှံဟံၣ်, ထံကျိထံကွၢ်, ထံကျိထံကွၢ်ပီၣ်လဲၣ်ပီၣ်တြီၤ, ကစၢၢ်ကလိပီၣ်လဲၣ်ပီၣ်တြီၤန့ၣ်တခါခီန့ၣ် ပျီမုၢ်လၢဟ့ၣ်အိၣ်လၢဘၣ်ခီန့ၣ်နီၤ, ပျီမုၢ်လၢဟ့ၣ်နီၤ, ပျီမုၢ်လၢဟ့ၣ်အိၣ်လၢဘၣ်ခီနီၤ, ဘၣ်ခီလၢကစၢၢ်အဝၤခီန့ၣ်, တၢ်ဘၣ်ကၠူခါအံၤ လၢတၢ်ကပၤနီၤ ကဖျါဃံဖျါလၤနီၤ, ဖျါဃံဖျါလၤ, ဝဲဒၣ်သုမ့ၢ်ဟီၣ်ခိၣ်အတၢ်ကပီၤနီၤ, ဝ့ၢ်တဝ့ၢ်အိၣ်လၢကစၢၢ်ဒီခိၣ်န့ၣ် အိၣ်တဒၢတသ့ဘၣ်, ဝ့ၢ်တဝ့ၢ်, သုဝဲဒၣ်အံၤ သုမ့ၢ်ဟီၣ်ခိၣ်အကပီၤလီၤ, ဝ့ၢ်တဝ့ၢ်, မးသဲအဆၢဒိၣ် 5 အဆၢဖိ 14, ဘါသကိးယွၤ မုာ်ဒိၣ်မး, ခဲပကက့ၤဝဲဒၣ်လၢတၢ်ရ့လိာ်မုာ်လိာ်လၢနီၢ်ခိတၢ်အီၣ်, တၢ်သးခုကစီၣ်န့ၣ် မၢပဟဲအီၣ်ဟဲအီတၢ်, တၢ်သးခုကစီၣ်မၢပဟဲအီၣ်တၢ် တၢ်သးခု, မၤတၢ်, မၤတၢ်, န့ၣ်လီၤ, OK, bye bye. ကဲ, ပလဲၤဘါသကိးယွၤဝံၤလံ, ခဲပသးက့ၤထီၣ်က့ၤလၢ ကၠၢကၠၢထံဘျုးသုအိၣ်တၢ်လီၢ်, လဲၤလီၤလၢထံနံၤလံ, ကွၢ်လၢမဲာ်ညါလၢ မုာ်မး, ကွၢ်လၢနမုာ်မးမုာ်တၢ်လီၢ်လၢ ကဲ, ကဲဝဲက့ၤလီၤလီၤ. ပကက့ၤလီၤလီၤ. ကဲ, ပကဟးထီၣ်လီၤ, ကဟးလီၤ. ဝ့ၢ်, တုၤလီၤ, တၢ်ခံသၢ, ကဟးထီၣ်လီၤ. ကဲ, တုၤလံ, စးထီၣ်လဲၤတၢ်လံ. တၢ်ကိၢ်ကျါတဘၣ်မၤဒီး, ကျဲဒ်တၢ်လီၤ. ပှၤလၢကၠီထူလူၢ်, ကၠီထူလူၢ်နီၢ်, တုၤ ဝါ တၢ်အၢဂ့ၤမး တုၤ တုၤ စီၤနံၣ်စံးလီၤအံၤနၤဧၢ, စီၤနံၣ်စံးလီၤလံ, စီၤနံၣ်နလဲၤဘၣ်ပှၤ, ဝဲ လီၤတံၢ်စီၤနံၣ်လဲၤတၢ်သ့လီၤမ့ၢ်က တၢ်ဒိဒိတၢ်ချ့လီၤဒီး, ဘၣ်ပတ့လီၤလၢတၢ်ဖီခိၣ်ဘျီန့ၣ်, အမိၢ်ချ့န့ၣ်တၢ်ထဲကၠီထံလီၤ. ဝ့ၢ် တၢ်လီၢ်ခီလီၤတံၢ်ဃံလၤပသ့ဒီး, တၢ်အၢ ကဲ စံစံ တၢ်ဘျုးတၢ်ဘျုးကိးလၢဖု, တၢ်ဘျုးဘၣ်န့ၣ်, မ့ၢ်ကကၠီထံတၢ်ကတဲတၢ်တခါ အိၣ်လၢထီၣ်ပူၤ, ကဲ ကၠီထံဟဲက့ၤနီၤ ဝဲလဲၤအိၣ်နီၤ, လဲၤအိၣ်, ကၠီထံနတၢ်မနုၤ, နဟဲက့ၤမီၢ်ချံ နလဲၤဘၣ်ဝဲနဟဲက့ၤဘျီ ဒီး ဟဲက့ၤဝဲဒၣ်ဆူလၢၢ်ဝါန့ၣ်လီၤ. ဒီးမ့ၢ်လၢပဘါယွၤဝံၤအဃိန့ၣ်ဒီး ပဟဲက့ၤကဒါက့ၤဝဲဒၣ်န့ၣ်လီၤ. ဒီးလၢပတၢ်ဟဲက့ၤအပူၤန့ၣ်န့ၣ် ပဟဲက့ၤဃုာ်ဒီးချံန့ၣ်လီၤ. ဒီးလၢချံဝဲန့ၣ်န့ၣ် ပဒိးဃုာ်အီၤတဘျီဃီန့ၣ်လီၤ. ပှၤလၢထံတၢ်ဆွ့ကျိာ် နတၢ်လဲၤသးလၢတံၢ်တံၢ်အကျိာ်, တခါလၢထံအဆွ့, အဝဲဘိၣ်ထံအဆွ့, ဝါမိၢ်ဖဲရှဲအီၤန့ၣ် ဟးဘိၣ်ရၤလံ ဝါကစၢၢ်ခိၣ်ကျိာ်, ဝဲဘိၣ်ထံအဆွ့, ပဃဲဒၣ်တၢ်ထံအဆွ့, ဒီး ပကစ့လီၤအီၤဒီးတၢ်ကိၢ်စဲး, တၢ်ကိၢ်ဘၣ်, ပှၤကညီခိၣ်ဒီး တၢ်ဝဲတကဲလီၤ, တကဲလီၤဝဲ, ဘၣ်ဆၣ်န့ၣ်ဒီးပဘၣ် အိၣ်ဝဲတၢ်ဆီၣ်လီၤသူၣ်ဆီၣ်လီၤသးတစဲး, ဒီး ပဘၣ်သ့ဝံသးစူၤတၢ်လီၤ. တၢ်လၢပကဲလီၤပှၤကညီန့ၣ် တၢ်ခိၣ်ကျၢၢ်န့ၣ် မ့ၢ်ဒၣ်တၢ်ဝံသးစူၤလီၤ. တၢ်ဝံသးစူၤန့ၣ် မ့ၢ်တၢ်လၢမၤနၢၤတၢ်ခဲလၢာ်လီၤ. ဘၣ်ဆၣ်နာ်က့ဒီး ပှၤမိၢ်ရှဲအီၤန့ၣ် တသ့ဝံသးစူၤတၢ်, တၢ်လဲၤတုၤဘဲကျိာ်န့ၣ် တဲက့ၤဘဲကျိာ်, ယဖုးတကဲလဲၣ်ဒီးဖံ, တၢ်ကိၢ်ယါန့ၣ်ဒ် တၢ်ကိၢ်တ့ဒ်, ယဖုးယါ, ပှၤ တၢ်ကိၢ်တၢ်ဘၣ်ယါန့ၣ် လိၣ်တဲဧါ, တလၢ မုၢ်ဝါထီၣ်န့ၣ် တၢ်ကိၢ်ဝဲ, တၢ်ကိၢ်တၢ်ဘၣ်ယါန့ၣ်န့ၣ် ဖံ ယဖုးတကဲလဲၣ်ဖံ, ယပှၤလဲၤလိၤဒီးဖံ, ယမိၢ်လၢထဲလဲၤလိၤဒ်, တၢ်ကိၢ်ဖးန့ၢ်ဖံ, တၢ်ကိၢ်တဘၣ်ဃးဒီးပအိၣ်လၢဘဲကျိာ်, တၢ်ကိၢ်ထံကိၢ်ဖးန့ၢ် ပှၤတဲ ကိၢ်ဖးန့ၢ်ယါန့ၣ်, န့ၣ်, မၤန့ၢ်ပှၤ, မၤန့ၢ်ပှၤ တၢ်လဲၤလၢမၤန့ၢ်ပှၤနီၤ, ယလီၤခိၣ်တၢ်တဘၢအီၤ, ပဘိးတၢ်, ပဘိးတၢ်ကိၢ်အီၤ, ပဘိးတၢ်ကိၢ်အီၤ, အယလီၤဘိးတၢ်တကိၢ်အီၤ တၢ်ကိၢ်ဧါ, တၢ်အိၣ်တံကရံဖိလီၤ, ပတဲတၢ်တကိၢ်တံကရံ, တၢ်ကိၢ်နီၤ, တၢ်ကိၢ်, ယခူ, အဝဲမၤတအဲၣ်လိာ် မၤန့ၢ်ပှၤနီၤ, မၤန့ၢ်ပှၤဟဲက့ၤတုၤ, ဝ့ၢ်တကုာ်ထံတၢ်စုဒီးလီၤဆီကစၢ်, လၢကၠီၣ် တဲာ်, ကၠီၣ်တဲာ်နီၤ, လၢပှၤကညီကၠီၣ်တဲ ာ်, ပှၤကညီကၠီၣ်တဲာ်အတဲလီၤ, ပှၤကညီကၠီၣ်တဲာ်, တသ့ၣ်ညါလီၤက့ၤ, တၢ်ကိၢ်နီၤ တၢ်ကိၢ်လုၢ်, တၢ်ကိၢ်လုၢ်, တသ့ၣ်ညါလီၤက့ၤ, ကၠီၣ်ဖဲကၠီ, ဟးပိာ်စခံ, ဟးပိာ်စခံတဲ, နတၢ်ကိၢ်နီၤ, ယတဲ, ယတဲ, တၢ်ကိၢ်, တၢ်ခါတၢ်မနုၤ, န့ၣ်တၢ်ရှဲပျးဒံးဧါ, တၢ်တခါတၢ်မနုၤမး, တၢ်ခါ ဒီတကၠိန့ၣ်, ကဘီတူၢ်န့ၣ်, ကဘီတူၢ်, ဒီကၠိကဘီတူၢ်, ဒုၣ်ဒါတၢ်အိၣ်တၢ်ဆိးလီၤဖဲ, ဖဲ, ဖဲန့ၣ် ဟီၣ်ဝ့ၢ်စၢ်န့ၣ် ကျိဖးဒိၣ်န့ၣ်, အပၢ်ကျိအဒိၣ်, ကျိဖးဒိၣ်ကိၢ်, စံကနၢၤကိၢ်လံ, အပၢ်ဝဲဒၣ်တၢ်ဆဲးကျိးဆဲးကျိးလီၤဖဲ, ဘျီတီၣ်မ့ၢ်လီၤအိၣ်ဖဲလီၤန့ၣ်, လီၤဖဲ, မ်လၢပမ့ၢ်ထီၣ်ဒုး, ပဘၣ်ဟဲတရံးကျဲလံဘၣ်န့ၣ်, ဟဲတရံးလီၤဒုး, အခူၣ်န့ၣ်တၢ်ပူၤတစဲး တၢ်ကဘဲဒၣ်န့ၣ်လဲၤတူၢ် ဒ်သိး chocolate လီၤန့ၣ်, မ် chocolate ခါ ပှၤလိဃ့ဂၤန့ၣ်, အလိဃ့ဂၤအီၤဒီး ပတဲလၢတၢ်ခါအံၤဒုး ပတဲ န့ၢ်ဂံၢ်န့ၢ်ဘါက့ၤမး, တၢ်လီၢ်ဖဲဒုး နီၢ်ကီၢ်န့ၣ် ပှၤဖိသၣ်တၢ်ကမၤ birthday cake မး, birthday cake နာ်က့န့ၣ် ဝဲပဟံးန့ၢ်လၢတၢ်ဘျုးအဖိခဲလၢာ်လီၤ, ပပာ်ပနီၣ်ဒ်သိးပတဲ ဒုၣ်ဒါဟီၣ်ကဝီၤသ့လီၤမး, ဒီးပကပာ်ကတၢၢ်လီၤလၢဆီကလဲၤဖဲ လၢဆီကလဲၤ, ဆီကလဲၤ, ဆီကလဲၤ.